ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, မိၢ်ပၢ်သရၣ်သမါ, ခိၣ်နၢ်, မ်သုကအိၣ်ဆူၣ်အိၣ်ချ့ ကိးနီၢ်ဂၤဒဲးတက့ၢ်. မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသု, ဒီးအဆၢမုၢ်လၢ်န့ၣ်လီၤ. တနံၤညါအံၤ တဂီၤညါအံၤ, အဝဲယကတဲဝဲဒၣ်တၢ်ကစီၣ်ဒုးကအိၣ်ဝဲဒၣ် ခံခါသၢခါန့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲ ယကတဲဘၣ်ဃးဒီးအဝဲန့ၣ်န့ၣ် ဘလူစစ်ကြောင်းမ့ၢ်နီၤ, ဘလူစစ်ကြောင်းအသုးကျိၤဒီဘိန့ၣ် အဝဲ PDF မၤပျဲကီးလံ, အဝဲန့ၣ်တခါ, ဒီးခံခါတခါန့ၣ် အဝဲ ဘၣ်ဃးလၢ အဝဲဒီးစိအတၢ်ဂ့ၢ်တၢ်ကျိၤခဲအံၤဟဲပၢၢ်ထီၣ်တခါ လၢမ့ၢ်တၢ်လီၤပျံၤလၢကလုာ်ဒူၣ်ဖိအဂီၢ်, ဒီးသၢခါတခါန့ၣ် အဝဲ ဘၣ်ဃးလၢ ပှၤထၢဝဲဒၣ်သကိးစံယ့ အဂ့ၢ်အကျိၤသ့ၣ်တဖၣ်, ဒီးလွံၢ်ခါတခါန့ၣ် အဝဲဘၣ်ဃးဒီးအဝဲန့ၣ်န့ၣ် AA အတၢ်ဒုး အတၢ်ဆၢလၢခံလၢတနံၤညါအံၤ တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲယအဲၣ်ဒိးတဲဘၣ်ဃးလၢ ထၣ်တလၣ်မ့ၢ်နီၤ, လၢအဝဲန့ၣ်စကဲတဲခီပၤ, စကဲတဲန့ၣ် ပှၤပယီၤသုးကျိၤလၢအမံၤဝဲဒၣ်လၢ ဘလူစစ်ကြောင်းမ့ၢ်နီၤ, ဘလူစစ်ကြောင်း ဘလူအသုးကျိၤန့ၣ် အဝဲမ့ၢ်သုးကျိၤတဘိလၢအမံၤဒိၣ်, ဒီးအန့ၣ်န့ၣ် ပယီၤကစၢ်လၢအဝဲန့ၣ် မ့ၢ်အီၤလဲၣ်အကစၢ်န့ၣ် ကွဲးလီၤဝဲစ့ၢ်ကီးလၢ မ့ၢ်အီၤလဲၣ်တမ့ၢ်ဘၣ် လၢအဝဲန့ၣ် စကစ န့ၣ် ကွဲးလီၤဝဲစ့ၢ်ကီးလၢအဝဲန့ၣ် သုးကျိၤမ့ၢ်ဒၣ်လၢသုးကျိၤလၢအမံၤဒိၣ်သးဒိၣ်တဘိ, ဒီးလၢ PDF အဂီၢ်နာ်က့န့ၣ် လၢအဝဲန့ၣ် စကဲတဲတခီပၤန့ၣ် ပာ်ဝဲဒၣ်လၢအဝဲန့ၣ်န့ၣ် ပကတဲသုးကျိၤတဘိလၢအမၤဟးဂူာ်ဟးဂီၤဝဲဒၣ်ဒွဲၣ်ပှၤဟံၣ်ပှၤဃီ ဒီးမၤတရီတပါဝဲဒၣ်ပှၤပိာ်မုၣ်ပိာ်မၢၤ, ဒီးမ့ၢ်စ့ၢ်ကီးဝဲဒၣ်ပှၤလၢဒွဲၣ်မ့ၢ်ဖီၣ်န့ၢ်ဒၣ် PDF ဒီးဒွဲၣ်မူဒံးဝဲဒၣ် ဒွဲၣ်သံသူဝဲဒၣ်, ဒီးမၤသံဝဲဒၣ်ဒီးတိဖိသဝီဖိ, မ့ၢ်ဝဲဒၣ်သုးကျိၤတဘိလၢအမံၤဒိၣ်ကတၢၢ်, ဒီးအမံၤဆူၣ်ကတၢၢ်န့ၣ်လီၤ. ဒီးလၢအပူၤကွံာ်န့ၣ် ယတဲလံအဝဲန့ၣ်န့ၣ် အသုးကျိၤခိၣ်န့ၣ် ပှၤဖီၣ်န့ၢ်အီၤ ဒီးပှၤပာ်အီၤက့ၤလၢအသီတဂၤန့ၣ်လီၤ. ဖဲမဟါတနံၤအသီ 30 န့ၣ် အဝဲပာ်ဖှိၣ်ထီၣ်လိာ်အသး ဒီးအိၣ်ဝဲဒၣ်ပှၤနီၣ်ဂံၢ်န့ၣ် 120 လၢကလဲၤ ခီပညီန့ၣ် ကလဲၤထီၣ်ဝဲဒၣ်တၢ်လီၢ်အသီတတီၤန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် PDF ဒီး KIA သ့ၣ်တဖၣ် ပာ်ဖှိၣ်လိာ်အသးဒီး ပကတဲပှၤပၢၢ်ဆၢတၢ်ဖိခဲလၢာ်မ့ၢ် အိၣ်တဘျုးဖုညါ, ပာ်ဖှိၣ်လိာ်အသးဒီးခဲလၢာ်ဒီးခိးလၢာ်ဝဲအခိၣ်ဂ့ၤဂ့ၤအဆၢကတီၢ်န့ၣ်လီၤ. ဖဲလၢအခိးလၢာ်ဝဲန့ၣ် ကဘၣ်ဖဲ ဂီၤခီ ဘၣ်ဖဲမုၢ်ထူၣ် 12 နၣ်ရံၣ်အဘျဲၣ်ဖဲန့ၣ်မ့ၢ်နီၤ. ဒီးဖဲလၢအခိးလၢာ်ဝဲအဆၢကတီၢ်န့ၣ် တၢ်ဒုးတၢ်ယၤန့ၣ် ပကတဲလၢဒ်သိးအဝဲဆီလီၤဝဲဒၣ်ဒီးချ့မဲမ့ၢ်ဂ့ၤ, ဒီးတၢ်စုကဝဲၤလၢအဒိၣ်မ့ၢ်ဂ့ၤန့ၣ် မ့ၢ်လၢအမၤတၢ်ကနးဒီးပှၤနီၣ်ဂံၢ်အါဝဲဒၣ်အဃိသတးန့ၣ် ပယီၤအသုးန့ၣ် အိၣ်မူဝဲဒၣ်ဖဲန့ၣ်န့ၣ် ခီပညီလဲၤဝဲန့ၣ် ကအိၣ်ဝဲဒၣ်ပှၤ 120 မ့ၢ်နီၤ. လၢပယီၤအကစၢ်လၢအဝဲန့ၣ် စကစ စ့ၢ်ကီးန့ၣ် ကွဲးလီၤဝဲဒၣ်စ့ၢ်ကီးန့ၣ်လီၤ. ဒီးဖဲလၢအဝဲန့ၣ်န့ၣ် တဲဝဲဒၣ်လၢပှၤ 120 န့ၣ် ပှၤခးအီၤဖဲန့ၣ်န့ၣ် အဝဲသံလိာ်ဖဲန့ၣ်န့ၣ် ပှၤဂၤ 70 တဘျီဃီ, ဒီးအဝဲန့ၣ်န့ၣ် သံအဂၤ 70, ဒီးပကထံၣ်ဘၣ်လၢ အဝဲသံအဂၤ 70 ဒီးပှၤဖီၣ်န့ၢ်စ့ၢ်ကီး ကအိၣ်ဝဲဒၣ်လၢပှၤ 50 ဒီးပှၤဖီၣ်န့ၢ်အီၤအိၣ်ဝဲဒၣ်န့ၣ်လီၤ. ဒီးလၢပှၤဖီၣ်န့ၢ်အီၤန့ၣ်အဃိသတးန့ၣ်န့ၣ် ပထံၣ်ဘၣ်လၢတၢ်စုကဝဲၤဒုးတလိၣ်လၢပတဲအါဘၣ် န့ၢ်ဒၣ်ခဲလၢာ်ခဲဆ့ဘျ့တလံာ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်လီၤ. ဒီးလၢအဝဲန့ၣ်န့ၣ် ယထံၣ်လၢကၠီၣ်စွၣ်အ page လၢအဝဲန့ၣ် ပကတဲလၢ စကစ လီၢ်ဘံၤအီၤန့ၣ် တဲဝဲဒၣ်တၢ်ကဲထီၣ်အသးန့ၣ် အဖံးအပျဲၢ်တၢ်ကဲထီၣ်အသးဒ်သ့ၣ်တဖၣ်န့ၣ် ကြၢးလၢအဝဲန့ၣ်န့ၣ် ပကဘၣ်လူၤဒီးပကဘၣ်ဟံးန့ၢ်က့ၤမူဒါန့ၣ်လီၤ. ဒီးပကွၢ်က့ၤအသုးကျိၤတဘိန့ၣ် မ့ၢ်ဝဲဒၣ်တၢ်လီၤမၢ်ဖးဒိၣ်လၢစကဲတဲအဂီၢ်, ခီပညီန့ၣ် မ့ၢ်ဒၣ်တၢ်လၢစကဲတဲ PDF အဂီၢ်န့ၣ် မ့ၢ်ဝဲဒၣ်တၢ်ဘျုးတၢ်ဖှိၣ်ဖးဒိၣ်တခါ ဒီးတၢ်မၤနၢၤဖးဒိၣ်တခါန့ၣ်လီၤ. အဝဲန့ၣ်လၢသုးမီၤစိရိၤအဂီၢ်ဒီး မ့ၢ်ဒၣ်တၢ်လီၤမၢ်ဖးဒိၣ်တခါ လၢသုးကျိၤတဘိန့ၣ်လီၤန့ၣ် ပတဲသ့လီၤ. အဝဲန့ၣ်မ့ၢ်ဒၣ်တၢ်ကစီၣ်တၢတၢတခါလၢယအဲၣ်ဒိးတဲဒီးပာ်ဖျါထီၣ်န့ၣ်လီၤ. ဒီးတၢ်ကစီၣ်ခံခါတခါန့ၣ် အဝဲတၢ်ခါန့ၣ်ဟီဒီး တၢ်ကစီၣ်လၢတၢ်ချၢဒ်သိးအဝဲန့ၣ် ခ့သံမ့ၢ်ဂ့ၤ တၢ်မနုၤမ့ၢ်ဂ့ၤခီဒီး အဝဲတပာ်ဖျါအီၤဒံးဘၣ်. မ့မ့ၢ်တၢ်ကစီၣ်အဂီၢ်န့ၣ် ခ့သံမတၤန့ၣ် ပာ်ဖျါအီၤခဲလၢာ်လံ, People's Spring မတၤမနုၤပာ်ဖျါအီၤခဲလၢာ်လံ. ဒီးအဝဲန့ၣ်န့ၣ် မ့မ့ၢ်လၢဒီးစိအတၢ်ဂ့ၢ်တၢ်ကျိၤန့ၣ် အဝဲ ခဲအံၤန့ၣ် လၢတၢ်ချၢအီၤဒီးတဖျါအီၤဒံးဘၣ်. ဘၣ်ဆၣ်နာ်က့ဟီန့ၣ် လၢပယီၤ စကစ အပှၤဟီန့ၣ် ကွဲးဝဲဒၣ်လၢ ဒ်သိးအဝဲန့ၣ်န့ၣ် ဘၣ်ဃးလၢဒီးစိန့ၣ်ခဲအံၤန့ၣ် ပှၤတဒုးအီၤလၢထီၣ်ပူၤလၢၤဘၣ်မ့ၢ်နီၤ. ပှၤတဒုးအီၤလၢ ဘၣ်ဃးဒီးစိန့ၣ်ခဲအံၤန့ၣ် ပှၤတဒုးအီၤလၢထီၣ်ပူၤလၢၤဘၣ်. အဝဲပှၤတဒုးအီၤလၢထီၣ်ပူၤလၢၤဘၣ်ဒီး ပှၤပာ်အီၤလၢတၢ်ချၢ လၢအဝဲန့ၣ်န့ၣ် ပကတဲလၢ ခီပညီန့ၣ် ဒ်သိးလၢပှၤသူၣ်က့သးပှၢ်အိၣ်ဟံၣ်အလီၢ်ကျဲသ့ၣ်တဖၣ်န့ၣ်လီၤ. ဒီးလၢတၢ်ဂ့ၢ်တခါအံၤအဃိသတးန့ၣ် မ့ၢ်တၢ်လီၤဆိကမိၣ်ဖးဒိၣ် လၢအဝဲန့ၣ် ပကဲထံဖိကီၢ်ဖိဒီးပကဲဝဲဒၣ် ပှၤလီၢ်ကဝီၤဒ်သိးလၢဝ့ၢ်ပူၤမ့ၢ်ဂ့ၤ, ဒီးလီၤဆီဒၣ်လၢပှၤတၢ်ပၢၢ်ဆၢဖိ, ဒီးလၢနၤမဲာ်ညါန့ၣ် လီၤဆီစ့ၢ်ကီးန့ၣ် လၢပှၤ ပကတဲလီၤဆီစ့ၢ်ကီးလၢအဝဲန့ၣ်န့ၣ် ပှၤပၢၢ်ဆၢတၢ်ဖိ ဒီးအဝဲန့ၣ် PDF သ့ၣ်တဖၣ်အဂီၢ်န့ၣ်လီၤ. ပထံၣ်ဘၣ်လၢခဲအံၤန့ၣ် နီၣ်ဂံၢ်တၢတထံၣ်န့ၣ် ခီဖျိလၢ global အဝဲန့ၣ်ထံဂုၤကီၢ်ဂၤဒ်သိးခွးမ့ၢ်ဂ့ၤ China မ့ၢ်ဂ့ၤ ဂဲၤလိာ်ကွဲဝဲဒၣ် ထံရူၢ်ကီၢ်သဲးဒီးအတၢ်ကတီၢ်ကဘူၣ်ကတုၤဃီလၢအဝဲပကိးလၢ proxy war တၢ်ဒုးတၢ်ယၤလၢအကစၢ်မ့ၢ်တဟဲဘၣ်ဆၣ်န့ၣ် indirect မ့ၢ်နီၤ. အဃိသတးန့ၣ်ဒီး ကဲဝဲဒၣ်တၢ်ဘၣ်ယိၣ်ဘၣ်ဘှီလၢအဝဲသ့ၣ်တဖၣ်အဂီၢ်ဒီး လၢမ့ၢ်အီၤလဲၣ်အဂီၢ်ဒီး မ့ၢ်ကထုးထီၣ်ဝဲဧါန့ၣ် အဝဲန့ၣ်တၢတထံၣ်. ဒီးခံထံၣ်တထံၣ်အံၤန့ၣ် ဒ်သိးလၢအဝဲန့ၣ် ကမၤဒၣ်ရွေးကောက်ပွဲဝဲအဂီၢ်န့ၣ် ဒ်သိးလၢကထုးထီၣ်သူက့ၤဝဲဒၣ် ဒီးစိ လၢအဝဲန့ၣ်န့ၣ် ဒ်သိးမ့ၢ်မၤထၢတၢ်သကီၢ်စံယ့ဒီးမ့ၢ်မၤဝဲဒၣ် တၢ်ဃုထၢ election ဝဲန့ၣ် ဒီးစိမ့ၢ်ပာ်ဃုာ်အီၤန့ၣ် မ့ၢ်ဘၣ်ဖုလၢပှၤအါဂၤဒီးကသိၣ်လီၤဘှံးသးလီၤတီၤဒီး PDF တနီၤနီၤ NUG တနီၤနီၤ ကက့ၤပာ်ဖှိၣ်မၤသကိးက့ၤတၢ်အဂီၢ်န့ၣ် ကထုးထီၣ်သူဝဲဧါန့ၣ် အဝဲတၢ်ကစီၣ်န့ၣ် မ့ၢ်တၢ်တခါလၢပကဘၣ်ဆိကမိၣ်အလီၤတံၢ်လီၤဆဲးန့ၣ်လီၤ. ဒီးပကွၢ်က့ၤလၢ မ့ၢ်အီၤလဲၣ် အကရူၢ်ကရၢဒီး ဒ်သိးသုးအကရူၢ်ကရၢန့ၣ် သူဝဲဒၣ်ဒီးစိဒ်သိးအဝဲတၢ်ဂဲၤလိာ်ကွဲဖိတခါန့ၣ် အဘျီတဖၣ်အဘျီ အဘျီတဖၣ်အဘျီလံ. အဃိသတးန့ၣ်ဒီး တၢ်တဘျီညါဒီးကလုာ်ဒူၣ်ဖိသ့ၣ်တဖၣ် ကြၢးပလီၢ်သး ဒီးကြၢးပာ်သူၣ်ပာ်သးန့ၣ်လီၤ. ဘၣ်မနုၤလဲၣ်န့ၣ် ပကွၢ်က့ၤလၢဖဲ 2011 ချုးဘၣ်ဒ်န့ၣ် တၢ်ဒုးတၢ်ယၤကဲထီၣ်ဒီး ကီၢ်ပယီၤန့ၣ် ပှၤဟ့ၣ်အီၤလၢ pressure ကလုာ်ကလုာ် ပှၤဟ့ၣ်အီၤ sanction ကလုာ်ကလုာ် အဃိသတးန့ၣ် တၢ်ကီတၢ်ခဲအိၣ်ထီၣ်ဒီး အဝဲန့ၣ်န့ၣ် မၤက့ၤတၢ်တသ့လၢၤဘၣ်အဃိသတးန့ၣ် ပျၢ်ဝဲဒၣ်ဒီးစိလၢတၢ်ကဟးလီၤဘံၤဝဲဒၣ်ကီၢ်ပယီၤအဂ့ၢ်အကျိၤ အဝဲန့ၣ်န့ၣ် ဒ်သိးလၢပှၤကအိးထီၣ်က့ၤမုၢ်ကျိၤဝဲၤကွာ်ဒီး ပှၤဒုးပှၤထိလီၤဒၣ် ceasefire ဒ်သိးအဝဲန့ၣ်န့ၣ် တၢ်မုာ်တၢ်ခုၣ်ကအိၣ်ထီၣ်အဂီၢ်ဒီးကျိၣ်စ့သ့ၣ်တဖၣ် ဟဲနုာ်လီၤဝဲဒၣ်န့ၣ် အိၣ်ဝဲဒၣ်အါမးမ့ၢ်နီၤ. ဒီးကျိၣ်စ့သ့ၣ်တဖၣ်န့ၣ် အိၣ်ဝဲဒၣ်အါမး အဃိသတးန့ၣ် မ့ၢ်တၢ်ဘျုးတၢ်ဖှိၣ်လၢအဂီၢ်လီၤ. ဒီးတုၤလၢအဝဲန့ၣ်န့ၣ် ဒီးစိန့ၢ်ဝဲဒၣ်တၢ်စိတၢ်ကမီၤဖဲန့ၣ် တကဲန့ၣ် အဝဲဟံးန့ၢ်တၢ်ခွဲးတၢ်ယာ် ဒ်သိးဒုးဝဲဒၣ် AA မ့ၢ်ဂ့ၤ, ဒီးအဝဲန့ၣ်န့ၣ်လၢ မၤသံဝဲဒၣ် Rohingya မ့ၢ်ဂ့ၤ, ဒီးပှၤလၢကဘၣ်လဲၤအုၣ်က့ၤခီၣ်က့ၤအီၤန့ၣ် မ့ၢ်ဒၣ်ဒီးစိလီၤမ့ၢ်နီၤ. အဃိသတးန့ၣ်န့ၣ် မ့ၢ်အီၤလဲၣ်န့ၣ် ဒီးသုးမီၤစိရိၤန့ၣ် သူဝဲဒၣ် ဒီးစိဒ်သိးအဝဲန့ၣ်န့ၣ် ပကတဲ တၢ်ဂဲၤလိာ်ကွဲတခါမ့ၢ်နီၤ. ဖဲလၢတၢ်ကီတၢ်ခဲမၤသးဒ်သိးပှၤဂဲၤလိာ်ကွဲသ့ၣ်တဖၣ် ဖဲပှၤဖံးတၢ်မၤတၢ် ပှၤလီၤဘှံးလီၤတီၤမ့ၢ်ဂ့ၤ, ပှၤအိၣ်ဘှံးအိၣ်သါဆၢကတီၢ်မ့ၢ်ဂ့ၤ, အဝဲပှၤမၤသးဒ်သိးလၢ တၢ်အီၣ်မ့ၢ်အီပျီမ့ၢ်ဂ့ၤ, တၢ်ဂဲၤလိာ်ကူလိာ်ကွဲတခါလီၤမ့ၢ်. အဃိသတးန့ၣ်ဒီး တၢ်တခါအံၤဒီး အဝဲမ့ၢ်တၢ်တခါလၢ PDF မ့ၢ်ဂ့ၤ, အဝဲန့ၣ်န့ၣ် ပှၤပၢၢ်ဆၢတၢ်ဖိကိးဖုဒဲးန့ၣ် ကဘၣ်ပာ်သူၣ်ပာ်သးမ့ၢ်, မ့ၢ်တပာ်သူၣ်ပာ်သးလၢအဝဲန့ၣ်န့ၣ် ဒီးစိမ့ၢ်ဟးထီၣ်န့ၣ် အဝဲပှၤတနီၤနီၤကက့ၤလီၤဆူ အဝဲမီၤစိရိၤအအိၣ် ဒီးအဝဲန့ၣ်န့ၣ် ခီဒီးပှၤလၢအမၤတ့ၢ်တၢ်ပၢၢ်ဆၢသ့ၣ်တဖၣ်ဒီး ကကဲထီၣ်ဝဲဒၣ် တၢ်ကီတၢ်ခဲဒီးတၢ်နးတၢ်ဖှီၣ်လၢအဂီၢ် ဖးဒိၣ်ညါလီၤန့ၣ် အဝဲ တၢ်လၢပအဲၣ်ဒိးတဲဆိ အဃိသတးန့ၣ်န့ၣ် မ့ၢ်ကွၢ်က့ၤဒ်သိးအဝဲလဲၤအုၣ်က့ၤခီၣ်က့ၤဝဲဒၣ် မ့ၢ်အီၤလဲၣ်လၢ The Hague City လၢအဝဲန့ၣ်န့ၣ် ပှၤထုးထီၣ်ဒၣ်မ့ၢ်အီၤလဲၣ်လၢအဝဲန့ၣ်မ့ၢ်ဝဲဒၣ် ပှၤမၤထီဒါဝဲဒၣ် ထံကီၢ် မၤထီဒါဝဲဒၣ် ပကတဲ genocide ethnic cleansing မ့ၢ်နီၤ, တၢ်မၤလီၤတိာ်ဝဲဒၣ် ပကလုာ်ဒူၣ် ဒီးတၢ်မၤသံမၤဝီဝဲဒၣ်ကလုာ်ဒူၣ်န့ၣ် ပှၤဟံးအီၤဂ့ၢ်ဝီဒီးကဘၣ်လဲၤထီၣ်ဝဲဒၣ် ပကတဲလၢ ICJ ICC အတၢ်ဂ့ၢ်န့ၣ်မ့ၢ်နီၤ. လၢ ICC ICJ အတၢ်ဂ့ၢ်န့ၣ် ပှၤလၢလဲၤထီၣ်န့ၣ် အဝဲန့ၣ်န့ၣ် ပှၤလၢလဲၤအုၣ်က့ၤခီၣ်က့ၤဝဲဒၣ် မ့ၢ်အီၤလဲၣ်န့ၣ်မ့ၢ်ဒၣ်ဒီးစိလီၤ. ဒီးခံခါတခါန့ၣ် ဒ်သိးပကတဲလၢညါမ့ၢ်နီၤ, လၢညါန့ၣ် ဒ်သိးအဝဲန့ၣ် ပှၤထုးထီၣ်ဝဲဒၣ်ကဘီယူၤလၢကဘၣ်လဲၤခးဝဲဒၣ် AA န့ၣ် ပှၤလၢနဲၣ်လီၤဝဲဒၣ် တၢ်ကလုၢ်န့ၣ် အူစီၤထ့ လၢအဝဲန့ၣ်န့ၣ် NLD ပှၤကတိၤတၢ်ပၢလၢညါ အဝဲသးမတယိၤပှၤကတိၤတၢ်ပၢန့ၣ်မ့ၢ်နီၤ. အဃိသတးန့ၣ်ဒီးမ့ၢ်တၢ်တခါလၢပကဘၣ်ဆိကမိၣ်ဒီးပဘၣ်ပဲာ်ထံနီၤဖးအီၤကၠၢကၠၢနးနး, ပမ့ၢ်တပဲာ်ထံနီၤဖးအီၤဒီး အဝဲဒုး တဘျီတခီၣ်န့ၣ် ကဲထီၣ်တၢ်ကီတၢ်ခဲဒီးတၢ်နးတၢ်ဖှီၣ်လၢကလုာ်ဒူၣ်ဖိသ့ၣ်တဖၣ်အဂီၢ်သ့လီၤဒီး ပှၤပၢၢ်ဆၢတၢ်ဖိသ့ၣ်တဖၣ်အဂီၢ်သ့လီၤ. တၢ်ပၢၢ်ဆၢဒီး ပမ့ၢ်တမၤဝံၤမၤတံာ်အီၤဒီး လီၤဂာ်ဒၣ်လၢပှၤလၢအသံသ့ၣ်တဖၣ်ဒီး ပတပာ်လုၢ်ပာ်ပှ့ၤအီၤ, ပဂာ်လၢ ပပာ်လၢချံးဆးပျၢ်ဆး ပခးအီၤဒီးဝံၤဒီးဝံၤ အကန့ၣ်ဒီးပကဘၣ်ပာ်သူၣ်ပာ်သးန့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် ဘၣ်ဃးဒီးအဝဲန့ၣ်န့ၣ် အဝဲ လၢအဝဲန့ၣ်မ့ၢ်အီၤလဲၣ်ကမၤဝဲဒၣ် သကီၢ်စံၣ်က့ ဘၣ်ဃးလၢတၢ်ထုးထီၣ်ဝဲဒၣ် ခီပညီန့ၣ် တၢ်ကမၤဝဲဒၣ် election အဂီၢ်မ့ၢ်နီၤ. အဃိသတးန့ၣ်န့ၣ် ခဲအံၤန့ၣ် ပကွၢ်က့ၤလၢဒ်သိး PDF သ့ၣ်တဖၣ်လၢအအိၣ်ဝဲဒၣ် စကဲတဲမ့ၢ်ဂ့ၤ မကွ့တဲမ့ၢ်ဂ့ၤ သ့ၣ်တဖၣ်န့ၣ် ထီဒါဝဲပျၢပျၢသးသး, ဒီးလၢကရံၣ်နံၣ်စ့ၢ်ကီးန့ၣ် ထီဒါဝဲလီၤ. ဘၣ်မနုၤဃိလၢထီဒါဝဲလဲၣ်န့ၣ် တၢ်ဝဲန့ၣ်န့ၣ် တမ့ၢ်တၢ်လၢဖိမံၤဖိဘဲဘၣ်, ဒီးအဝဲန့ၣ်န့ၣ် ပတဲလၢခီပညီန့ၣ် မ့ၢ်ဒၣ်သုးအတၢ်မၤအဃိသတးန့ၣ် ပှၤတတူၢ်လိာ်အီၤဘၣ်န့ၣ် တမ့ၢ်တၢ်ကမၣ်အီၤမ့ၢ်နီၤ. အဝဲန့ၣ်ပှၤတတူၢ်လိာ်အီၤဘၣ်န့ၣ် တမ့ၢ်တၢ်ကမၣ်ဘၣ်. ဘၣ်ဆၣ်ဒီးလၢတၢ်ဂ့ၢ်အဃိသတးန့ၣ်န့ၣ်ဒီး အဝဲမ့ၢ်အီၤလဲၣ် အပှၤခီဒုး အဝဲပာ်ဒ့ၣ်ပာ်ကမၣ်ဝဲဒၣ် ကလုာ်ဒူၣ်ဖိသ့ၣ်တဖၣ် ဒီးပာ်ဒ့ၣ်ပာ်ကမၣ်ဒၣ် PDF သ့ၣ်တဖၣ် ခီဖျိလၢအဝဲန့ၣ် ကၠီစီၤတဲမ့ၢ်နီၤ ခီဖျိလၢအဝဲန့ၣ်န့ၣ် တဘိ ခီဖျိလၢပှၤပူအီၤလီၤထီၣ်တၢ်သ့ၣ်တဖၣ်န့ၣ် ပှၤကမၤဝဲ ရွေးကောက်ပွဲ န့ၣ် အဝဲတြီဃာ်ဝဲ ဒီးအဝဲမၤဘံဘူဝဲ လၢတၢ်ဂ့ၢ်အကလုာ်ကလုာ်အဃိသတးန့ၣ် ကဲထီၣ်စ့ၢ်ကီးတၢ်ဒဲးဘးလၢအဝဲသ့ၣ်တဖၣ်အဂီၢ် ကဲထီၣ်စ့ၢ်ကီးတၢ်ဒဲးဘးလၢအဝဲသ့ၣ်တဖၣ်အဂီၢ်အဃိသတးန့ၣ်န့ၣ် မ့ၢ်တၢ်တံာ်တာ်ဖးဒိၣ်တခါန့ၣ်လီၤ. ဒီးပကွၢ်က့ၤဒ်သိးလၢအဝဲန့ၣ်န့ၣ် ဒ်သိးပတဲမၤလီၤ တၢ်ဆီတလဲမ့ၢ်အိၣ်ထီၣ်လၢတပၤနာ်က့န့ၣ် အဝဲသ့ၣ်တဖၣ်န့ၣ်လၢအဂီၢ်န့ၣ် တၢ်ကီတၢ်ခဲဒုးကအိၣ်ထီၣ်လီၤ. ဒီးတၢ်နးတၢ်ဖှီၣ်ဒုးကအိၣ်ထီၣ်လီၤ. တၢ်ကွၢ်ဆၢၣ်မဲာ်နာ်က့ကအိၣ်ထီၣ်လီၤန့ၣ် ပတဲသ့လီၤ. လၢတၢ်ဂ့ၢ်န့ၣ်အဃိသတးန့ၣ်ဒီး မ့ၢ်လၢ KNU နာ်က့ဒုး ယထံၣ်မဟါလၢ KIC တၢ်ကစီၣ်ကွဲးလီၤဝဲန့ၣ်န့ၣ် အဝဲသ့ၣ်တဖၣ်န့ၣ် တတူၢ်လိာ်စ့ၢ်ကီးဝဲဒၣ် ရွေးကောက်ပွဲ အဝဲပကတဲလၢ election တၢ်ဃုထၢအဝဲအံၤဘၣ်. ခီဖျိလၢတၢ်ဝဲန့ၣ်မ့ၢ်ဒၣ်ဝဲလၢ တမ့ၢ်လၢကမျၢၢ်ထံဖိကီၢ်ဖိအတၢ်ဘၣ်သးဘၣ်. ဒီးမ့ၢ်ဝဲဒၣ် တၢ်တခါလၢမီၤစိရိၤအတၢ်မၤတခီတၢၤတခီပၤ တဖဲသးလီၤမ့ၢ်နီၤ တပာ်ဒ့တပာ်ဃီၣ် တဲနၢၤတဲပံၤတၢ် ဒီးမၤနၢၤမၤပံၤတၢ်လၢကျိလၢဝါန့ၣ်လီၤန့ၣ် အဝဲပကတဲလၢပှၤထီဒါတမ့ၢ်ထဲ KNU ဘၣ် PDF စ့ၢ်ကီးတၢ်တတူၢ်လိာ်တၢ်ဘၣ်. ဒီးလၢ NUG နာ်က့ဒုး ယတထံၣ်ဒ်တၢ်နီတမံၤဘၣ်. နာ်က့လၢ PDF လၢလီၢ်ကဝီၤတၢ်ဝဲဟီဒုး ထုးဒီးလံာ်ထုးဒီးလဲၢ်လၢတတူၢ်လိာ်ဝဲဘၣ်ဒီး အဝဲတၢ်ကစီၣ်ဟးထီၣ်ဒီဒူၣ်ဒီထၢမ့ၢ်နီၤ တၢ်ကစီၣ်ဝဲန့ၣ်ဟီဒုး ယဟံးန့ၢ်လၢ ခေတ်သစ် Media အပူၤန့ၣ်လီၤ. ဒီးဆူညါတခါယအဲၣ်ဒိးတဲန့ၣ် အဝဲခဲအံၤန့ၣ် ဘၣ်ဃးလၢရခၢၣ်ကီၢ်န့ၣ် တၢ်ဒုးဆူၣ်ဒိၣ်မး တၢ်ဒုးဆူၣ်ဝဲဒီးကဘီယူၤန့ၣ် ခးတၢ်ကိးမုၢ်နံၤဒဲးလီၤ. လၢခးတၢ်ဒီးကဘီယူၤဒုးတၢ်ကိးမုၢ်နံၤဒဲး ဒီးအဝဲန့ၣ်န့ၣ် ပကတဲတၢ်ဒုးတၢ်ယၤန့ၣ် ကဲထီၣ်ကိးမုၢ်နံၤဒဲးလီၤ. ဘၣ်ဆၣ်နာ်လီၤဆီဒၣ်တၢ်လၢ နခခ န့ၣ် ခဲအံၤန့ၣ် ပယီၤအပှၤတနီၤနီၤန့ၣ်တၢၤလံ. ဘၣ်ဆၣ်ဒီးတနီၤနီၤန့ၣ် အဝဲပကတဲလၢ နခခ 5 န့ၣ် တနီၤနီၤန့ၣ်တၢၤလံ ဒီးတနီၤနီၤန့ၣ် ပကတဲလၢခီၣ်ခးတၢ်ဖၢလီၤန့ၣ် အဝဲ ပယီၤအတၢ်ကစီၣ်ဟးထီၣ်ဝဲဒၣ် ဒ်န့ၣ်န့ၣ်လီၤ. ဒီးလၢန့ၣ်အသိးနာ်က့န့ၣ် ပထံၣ်ဘၣ်လၢခဲအံၤန့ၣ် ပှၤပၢၢ်ဆၢတၢ်ဖိန့ၣ် ခဲလၢာ်န့ၣ် ပှၤပၢၢ်ဆၢတၢ်ဖိတဂၤလၢကီၢ်စဲၣ် တဂၤလၢကီၢ်စဲၣ်န့ၣ် အဝ့ၢ်ခိၣ်လၢနုာ်လီၤဒုးဝဲဆိကတၢၢ်န့ၣ် ပထံၣ်ဘၣ်လၢအဝဲန့ၣ်န့ၣ် AA လီၤ. AA ခဲအံၤန့ၣ် နုာ်လီၤဝဲဝဲဒၣ် ဒ်သိးအဝဲန့ၣ်န့ၣ် နုာ်လီၤဝဲဝဲဒၣ် နုာ်လီၤဝဲဝဲဒၣ် ခီပညီနုာ်လီၤကဝီၤဝဲဒၣ်စံးတွ့ၣ်လံမ့ၢ်နီၤ. နုာ်လီၤကဝီၤစံးတွ့ၣ်လံ မ့ၢ်ကစးဝဲဆံးယံာ်ဒုး ပကယါတဘၣ်အီၤမ့ၢ်နီၤ. အဃိသတးန့ၣ်ဒီး မ့ၢ်တၢ်တခါလၢ ပသးခုဃုာ်ဒီးအီၤလီၤန့ၣ်နီၤ. ပဝဲပှၤကညီဒုးဖးအါဒုး တစးအီၤဒံးဘၣ်. လၢညါစးအီၤလၢ အ့စ့ၣ်ဒီး အ့စ့ၣ်ဒုးပတတဲဒံးဘၣ်. ဖးအါမးတတုၤဒံးဘၣ်. အဃိသတးန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲတခါန့ၣ်လီၤန့ၣ် အဝဲတၢ်တခါလၢပဘၣ်ပာ်သူၣ်ပာ်သး ပှၤမၤတၢ်န့ၣ်မၤဝဲဒ်လဲၣ်, တၢ်ပၢၢ်ဆၢန့ၣ်ပှၤမၤဒ်လဲၣ်, ပှၤလဲၤဒ်လဲၣ်, ပှၤက့ၤဒ်လဲၣ်, ပှၤလဲၤပတီၢ်ဒ်လဲၣ်န့ၣ် အဝဲ ခီပညီလဲၤဝဲတဆီတဆီမး. နတၢ်ပၢၢ်ဆၢန့ၣ် ပတအဲၣ်ဒိးမၤဒ်တမ့ၢ်ဘၣ်အံၤ, ပတအဲၣ်ဒိးမၤဒ်ပှၤမၤတ့ၢ်အသိးဘၣ်ဟီဒီး မ့ၢ်ဘၣ်ပာ်သူၣ်ပာ်သးန့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲတခါ, ဒီးလီၢ်ခံကတၢၢ်တခါ ယအဲၣ်ဒိးဒုးနၢ်ဟူဒၣ်ပုၢ်ဝဲၢ်လၢကညီကီၢ်တၢ်အိၣ်သးတစဲးဖိ, နကညီကီၢ်တၢ်အိၣ်သးတစဲးဖိဒီး ဆိကမိၣ်သးဒီး တယံာ်ဘၣ်သုကနၢ်ဟူဘၣ်ဝဲဒၣ်တၢ်ကစီၣ်အမုာ်လီၤ. ပတဲသ့လီၤ. နကွၢ်ဒ်သိးမၤကိၣ်န့ၣ် မၤမၤကဒံမၤကဒါ, သုးက့လွံၢ်မၤဝဲဖျိတဖျၢၣ်, ကဒံကဒါလၢ မၤနၢၤပျီအဟီၣ်ကဝီၤန့ၣ် လီၤစှၤတဖျၢၣ်, ကဒံကဒါလၢ ဖဲမဟါန့ၣ် ဘၣ်ဃးလၢအဝဲန့ၣ်န့ၣ် အမျီၣ်ကိမ့ၢ်နီၤ, ဒ်သိးအဝဲန့ၣ်န့ၣ် ပကတဲလ့က့ၤကိန့ၣ် တၢ်ဒုးတၢ်ယၤကဲထီၣ်ဒီး ပထံၣ်ဘၣ်လၢ အခဲအံၤဒုး ယဆိကမိၣ်သးဒုး ဆူမဲာ်ညါတကဲဒုး သုကနၢ်ဟူထီၣ်တၢ်တမံၤမံၤဃီ, ဒီးလၢသုးက့ယဲၢ်တၢ်အိၣ်သးနာ်က့န့ၣ် တယံာ်ဘၣ်ဒီးသုကနၢ်ဟူထီၣ်တၢ်တမံၤမံၤဃီ, နာ်က့ဒီးခီဖျိလၢအဝဲန့ၣ် တၢ်ခဲလၢာ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကဘၣ်လဲၤဒ်တၢ်ကစီၣ် တမ့ၢ် personal ဘၣ်, ကဘၣ်လဲၤဝဲဒၣ်လၢ အဝဲန့ၣ်န့ၣ် အဂ့ၢ်အကျိၤသ့ၣ်တဖၣ်ခဲလၢာ်, ခီပညီ step by step စးထီၣ်လၢကီၢ်ရ့ၣ်ကီၢ်ဆၣ် တဆီတဆီတဆီဒီး အဝဲကဘၣ်လဲၤဝဲဒၣ် အကျိၤအကျဲဘၣ်ဘၣ်ဖိန့ၣ် အဝဲမ့ၢ်တၢ်တခါလၢပအဲၣ်ဒိးဒုးသ့ၣ်ညါလီၤ. ဒီးအဝဲလီၢ်ခံကတၢၢ်တခါ ယအဲၣ်ဒိးတဲဝဲဒၣ် ယလဲၤဖးဝဲဒၣ် မဟါန့ၣ်လၢ Western News ကွဲးဝဲဒၣ်တခါ, ဒီး မၤစံမၤစ့ၢ်ကီးကွဲးဝဲဒၣ် ဘၣ်ဃးဒီးအဝဲန့ၣ်န့ၣ် တၢ်လၢ misinformation ဒ်အဝဲန့ၣ် misinformation မ့ၢ်ဂ့ၤ disinformation မ့ၢ်ဂ့ၤန့ၣ် မ့ၢ်ဝဲဒၣ်တၢ်တခါလၢ အမၤဘၣ်ဒိဝဲဒၣ် ပှၤကလုာ် ဒီးမၤဘၣ်ဒိဝဲဒၣ်ပှၤကလုာ်ဒီတကလုာ်ညါ ခီဖျိလၢတၢ်ကစီၣ်တနီၤနီၤန့ၣ် မ့တမ့ၢ်တၢ်လၢအမ့ၢ်အတီဘၣ်န့ၣ် အဝဲမၤဘၣ်ဒိက့ၤဝဲဒၣ် personal တကးဘၣ်န့ၣ် လီၢ်ကဝီၤလီၢ်ကဝီၤတကးဒံးဘၣ်န့ၣ် အဝဲပကတဲလၢကီၢ်ရ့ၣ်ကီၢ်ဆၣ်ဒီး ဒီကဝီၤတကးဒံးဘၣ် ဘၣ်ဒိဝဲဒၣ် ပှၤဒီတကလုာ် ဒီးဘၣ်ဒိဝဲဒၣ်ပှၤ လီၢ်အိၣ်လီၢ်ဆိးခဲလၢာ်ခဲဆ့န့ၣ်လီၤ. လၢတၢ်ဂ့ၢ်တခါန့ၣ်အဃိသတးဒီး ပကပာ်သူၣ်ပာ်သးသကိး ပကတဲသကိးလၢအဂ့ၤကတၢၢ်န့ၣ်မ့ၢ်ဝဲဒၣ်ယတၢ်ဆၢမုၢ်လၢ်လီၤ. သုတကဲလၢအဝဲန့ၣ် ပုဂ္ဂိုလ်စွဲ ဒေသစွဲ ကန့ၣ်တဂ့ၤန့ၣ် အဝဲမ့ၢ်တၢ်တခါလၢပကဘၣ်ပာ်သူၣ်ပာ်သးန့ၣ်လီၤ. အဝဲတနံၤညါဟီဒီး ယကတဲဒၣ်ပှဲၤလီၤ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. တၢ်ဘျုး.